ဂီၤလၢအဂ့ၤ, ဂီၤလၢအဂ့ၤ တံၤဖိသကိးဖိဒီပုၢ်ဒီဝဲၢ် ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ်တဘျီကဒီး, အဝဲအံၤမ့ၢ်တၢ်ကစီၣ်ခံခါတခါ လၢတဂီၤညါအံၤ, တၢ်ကစီၣ်တခါအံၤန့ၣ် ယဟံးန့ၢ်လၢ Bright TV အတၢ်ကစီၣ် အဝဲကွဲးလီၤဝဲဒၣ်ဘၣ်ဃးဒီးမ့ၤပှၢ်ဒိးဒဲး အတၢ်အဲၣ်တၢ်ကွံ အဂ့ၢ်အကျိၤန့ၣ်လီၤ. တၢ်ဂ့ၢ်တၢ်ကျိၤတခါအံၤန့ၣ်ဒီး ပကတဲတ့ၢ်မးလၢမ့ၢ်တၢ်ဂ့ၢ်တၢ်ကျိၤတခါလၢဖးလီၤ surprise လၢပှၤပိာ်မုၣ်တဂၤအဂီၢ်ညါ, တၢ်ကစီၣ်န့ၣ် ကွဲးဝဲဒၣ်အခိၣ်တီတဲဝဲဒၣ်လၢ ครอบครัวสามีเก่า จัดงานแต่งครั้งใหม่ให้สะใภ้ หลังลูกชายตัวเองประสบอุบัติเหตุเสียชีวิต တၢ်ကစီၣ်အခိၣ်တီကွဲးဝဲဒၣ်ကန့ၣ် မ့မ့ၢ်လၢပှၤကညီကျိာ်န့ၣ် တဲဝဲဒၣ်လၢဒဲးမုၣ်တဂၤ ခီဖျိလၢအဝၤသံသဒၣ်အီၤလၢတၢ်ဘၣ်ဒိဘၣ်ထံးအဃိန့ၣ်, လၢအဝဲအတၢ်ဆီဟံၣ်ဆီဃီလၢအသီကဒီးတဘျီန့ၣ်, အမ့ၤပှၢ်လီၢ်လံၤ မ့ၢ်ပှၤလၢ သုးကျဲၤန့ၢ်အီၤတၢ်တ့တၢ်ဖျီတၢ်ရဲၣ်တၢ်ကျဲၤခဲလၢာ်ခဲဆ့န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါ လၢအဝဲလီၤသူၣ်မံသးမုာ်ဒိၣ်မးန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢကဲထီၣ်မး viral တၢ်ဂ့ၢ်လၢဘၣ်တၢ်စံးကတိၤသကိးဝဲဒၣ်လၢ Vietnam အကီၢ်, တၢ်ဂ့ၢ်တၢ်ကျိၤန့ၣ် ကဲဝဲဒၣ် Hương Lan တဂၤ, ပိာ်မုၣ်အမံၤလၢ Hương Lan တဂၤ အဂ့ၢ်အကျိၤ တဲဝဲဒၣ် Hương Lan အံၤန့ၣ်ဒီး အဝဲဒီးအဝၤန့ၣ် ဟဲသးခီဖျိလၢကါတၢ်ဘၣ်ဒိဘၣ်ထံးအဃိန့ၣ်, အဝၤန့ၣ်ဒီးတၢ်သံသဒၣ်ကွံာ်အီၤ ဖဲမီတကါတၢ်ဘၣ်ဒိဘၣ်ထံးအဆၢကတီၢ်ဖဲန့ၣ်အခါ, အဃိသတးဒီးန့ၣ်ဒီး တဲဝဲအဂ့ၢ်အကျိၤန့ၣ် ကဲထီၣ်မးတၢ်သူၣ်ခုသးခု တၢ်လီၤသူၣ်မံသးမုာ်လၢပှၤလၢအထံၣ်ဘၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ ဘၣ်မနုၤအဃိသတးလဲၣ် တဲဝဲဒၣ်ဖဲအဝဲ ဆီဟံၣ်ဆီဃီကဒီးလၢအသီတဘျီန့ၣ် ပှၤလၢအိၣ်ဆၢထၢၣ်လၢအကပၤန့ၣ် တမ့ၢ်ထဲ Hương Lan အမိၢ်အပၢ်နီၢ်နီၢ်ကီၢ်ကီၢ်ဘၣ်. ပှၤလၢအိၣ်လၢအကပၤန့ၣ် မ့ၢ်ဝဲဒၣ် အမံၤပှၢ်ပိာ်မုၣ် အမံၤပှၢ်ပိာ်ခွါ တဂၤ အခံဂၤအံၤ အိၣ်ဝဲဒၣ်လၢအကပၤ လၢတၢ်တ့တၢ်ဖျီအသီတဘျီညါအံၤစ့ၢ်ကီးန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တဲဝဲ Hương Lan အဝၤန့ၣ်ဒီး ဟဲသးခီဖျိလၢမီတကါတၢ်ဘၣ်ဒိဘၣ်ထံးကဲထီၣ်သးလၢ 2016 လံ, ဖဲန့ၣ်န့ၣ်ဒီး အဝၤသံသဒၣ်အီၤလၢတၢ်ဘၣ်ဒိအပူၤတထံၣ်ဃီ, မ့မ့ၢ်လၢအကစၢ်န့ၣ်ဒီး ဘၣ်ဒိနးတကျုာ်, အခီၣ်န့ၣ်ကးတကုာ်ခံကုာ်ညါ, ဘၣ်ကူစါယါဘျါသးလၢတၢ်ဆါဟံၣ်ဖးယံာ်ညါ, ဖဲန့ၣ်အခါန့ၣ်ဒီး တဲဝဲဒၣ် Hương Lan ဒီးအဝၤန့ၣ်ဒီး ဒိးန့ၢ်ဘၣ်ဝဲဒၣ်အဖိမုၣ်ဖိလီၤအဲၣ်လီၤကွံတဂၤ အိၣ်ဝဲဒၣ်ထဲတနံၣ်ဒံးလီၤ. ဖဲန့ၣ်အခါန့ၣ် ဖဲ 2016 န့ၣ် တၢ်ကစီၣ်န့ၣ်ဒီးကွဲးဝဲဒၣ်ကကးအံၤ ဖဲအဝဲ Hương Lan ဘၣ်သဂၢၢ်ဝဲဒၣ်ဒီး တၢ်လီၤမၢ်ဖးဒိၣ် အဆၢကတီၢ်န့ၣ်ဒီး အဝဲအတၢ်အိၣ်မူန့ၣ်ဒီး ဘၣ်သဂၢၢ်ဒီး ပကတဲတ့ၢ်မးလၢသးအတၢ်ဘၣ်ဒိဘၣ်ထံးအိၣ် အတၢ်မုၢ်လၢ်သ့ၣ်တဖၣ်န့ၣ်ဒီး ဟးဂူာ်ဟးဂီၤကွံာ်န့ၢ်အီၤ ခီဖျိလၢအဝၤ လၢကသူၣ်ထီၣ်သကိးဝဲဒၣ်အတၢ်အိၣ်မူခံဂၤအံၤန့ၣ်ဒီး အတၢ်လဲၤပူၤကွံာ်အီၤချ့တလၢလၢကဲၣ်ဆိး, အဃိသတးဒီးန့ၣ်ဒီး တဲဝဲဒၣ်လၢ ဖဲအဝဲဘၣ်သဂၢၢ်ဒီး တၢ်ခံးသူ အတၢ်အိၣ်မူအဆၢကတီၢ်ခါန့ၣ်ဒီး ပှၤလၢဟ့ၣ်အီၤတၢ်အဲၣ်တၢ်ကွံန့ၣ် မ့ၢ်ဒၣ် အမံၤပှၢ်ပိာ်မုၣ် အမံၤပှၢ်ပိာ်ခွါ တဂၤအံၤ ခံဂၤအံၤန့ၣ် တၢ်အံးထွဲကွၢ်ထွဲအီၤ တလီၤဆီဒီး အဖိမုၣ်တဂၤဘၣ်န့ၣ်လီၤ. အခီပညီန့ၣ် Hương Lan န့ၣ် အဝၤမ့ၢ်သံလံဘၣ်ဆၣ်သနာ်က့ အဝဲအိၣ်ဒံးဒီးအမံၤပှၢ်ပိာ်မုၣ်မံၤပှၢ်ပိာ်ခွါဖဲန့ၣ်လီၤ. အဃိန့ၣ်ဒီး အမံၤပှၢ်ပိာ်မုၣ်မံၤပှၢ်ပိာ်ခွါန့ၣ် တၢ်အဲၣ်အီၤဒ်သိးဒီးအဖိနီၢ်နီၢ်ကီၢ်ကီၢ်စ့ၢ်ကီးလီၤ. ဝံၤဘျီန့ၣ်ဒီး တၢ်ကစီၣ်ကွဲးဝဲဒၣ်တဲဝဲဖဲလၢအဝဲ အဟးတသ့ဘၣ်အဆၢကတီၢ်ခါ တၢ်ခီၣ်ကၢ်တဘျုးကုာ်ညါမ့ၢ်နီၤ, ဖဲဟးတသ့ဘၣ်ဆၢကတီၢ်ခါန့ၣ်ဒီး အမံၤပှၢ်ပိာ်မုၣ်န့ၣ်လီၤ. မ့ၢ်ပှၤလၢအံးထွဲကွၢ်ထွဲအီၤ ဆှုၣ်န့ၢ်အတၢ်ကတဲာ်ကတီၤန့ၢ်အီၤတၢ်ကူတၢ်ကၤ, တ့န့ၢ်အီၤတၢ်အီၣ်တၢ်အီ ဝံၤဘျီန့ၣ်ဒီး ကွၢ်ထွဲစၢၤအလံၤ ဘူးဘူးတံၢ်တံၢ် ဒ်သိးဒီးအဒဲးမုၣ်န့ၣ် ကအိၣ်ဆူၣ်အိၣ်ချ့ထီၣ်က့ၤဝဲ ဘီယံာ်ထီၣ်ယံာ်ထီၣ်ဘျီန့ၣ်ဒီး အဒဲးမုၣ်န့ၣ်ဒီး ပကတဲတ့ၢ်မးလၢအတၢ်အိၣ်ဆူၣ်အိၣ်ချ့ ဟဲက့ၤဘၣ်လီၢ်ဘၣ်စးကဒါက့ၤ ဒီးလဲၤဖံးတၢ်လဲၤမၤတၢ်သ့န့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ် အမံၤပှၢ်ပိာ်မုၣ်မံၤပှၢ်ပိာ်ခွါန့ၣ် ကွၢ်ထွဲဒံးဒၣ်တၢ် လံၤမုၣ်လၢတအိၣ်ဒီးတၢ် ဃ့တၢ်ဘျုးတၢ်ဖှိၣ်နီတမံၤဘၣ်န့ၣ်လီၤ. တနီၤနီၤကတဲဝဲ ယကွၢ်န့ၢ်နဖိဒီး နဟ့ၣ်ကွၢ်ယၤကျိၣ်စ့က့ၢ်, ဘၣ်ဆၣ်နာ်က့ဒီး မ့ၢ်ပှၤပိာ်မုၣ်မ့ၢ်ပှၤပိာ်ခွါခံဂၤအံၤ တမ့ၢ်ပှၤကၢ်န့ၣ်ဘၣ်, ကွၢ်ထွဲဝဲဒၣ် လၢတၢ်အဲၣ်တၢ်ကွံနီၢ်နီၢ်န့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်ခီဖျိလၢမ့ၢ်ပှၤခံဂၤအံၤ အတၢ်အဲၣ်ဘၣ်အဒဲမုၣ်တဂၤအံၤ တံၤသူၣ်တံၤသး အဃိသတးဒီးန့ၣ်ဒီး အဒဲမုၣ်တဂၤအံၤ လၢအမံၤ ဟၢၣ်လါန့ၣ်ဒီး အဝဲစးထီၣ်အိးထီၣ်ဝဲဒၣ်အသး ကယီကယီ ဒီးကူၣ်ထီၣ်ဖးလီၤဝဲဒၣ်လၢမ့ၢ်ကဘၣ်မၤကဒီးလၢအသီတဂၤခီဧါ, ကကန့ၣ်န့ၣ် ဘၣ်ဆၣ်သနာ်က့ တၢ်ကစီၣ်ကွဲးဝဲဒၣ်လၢ တမ့ၢ်လၢတထံၣ်ဃီဘၣ်, တၢ်ဆၢကတီၢ်န့ၣ်ပူၤကဒီးတဘျုးနံၣ်တဲဝဲဒၣ်, အဃိသတးဒီးန့ၣ်ဒီး အဝဲစးထီၣ်အိးထီၣ်အသးမး တဲဝဲဒၣ်တၢ်ဂ့ၢ်တၢ်ကျိၤ လၢကီၣ်ကးထီၣ်ပှၤပိာ်ခွါလၢအသီ ဒီးအဝဲတဲပၠး အမ့ၢ်ပှၤပိာ်မုၣ်မ့ၢ်ပှၤပိာ်ခွါလီၢ်လံၤစ့ၢ်ကီး ဒီးတၢ်လၢအလီၤ surprise တခါန့ၣ် အမ့ၢ်ပှၤပိာ်မုၣ်မ့ၢ်ပှၤပိာ်ခွါ ဆီၣ်ထွဲအီၤမျးကယၤပှဲၤပှဲၤလီၤ. တဲဝဲဒၣ်လၢနမ့ၢ်ထံၣ်န့ၢ်ပှၤလၢအဂ့ၤအဝါန့ၣ် လဲၤကၢ်ကီ တဲဝဲဒၣ်, ဒ်သိးဒီးတၢ်အိၣ်မူ အဖီတၢၣ်မနုၤမတၤသ့ၣ်တဖၣ်ကလၢထီၣ်ပှဲၤထီၣ်အဂီၢ်ခါဆူညါန့ၣ် လဲၤတကီၢ်, မိၢ်ပၢ်လၢဝၤတကပၤတတြီနၤဘၣ်. ဝံၤဘျီန့ၣ်ဒီး တၢ်ကစီၣ်ကွဲးဝဲဒၣ် ဖဲ 2023 လၢအပူၤကွံာ် 3 နံၣ်န့ၣ် ဟၢၣ်လါန့ၣ်ဒီး အဝဲလဲၤမၤတၢ်လၢကီၢ်ချၢ ဒီးဖဲအဝဲလဲၤမၤတၢ်ခါန့ၣ်ဒီး တိလိာ်သးလၢပှၤပိာ်ခွါတဂၤစ့ၢ်ကီး, တိလိာ်သးလၢပှၤပိာ်ခွါဒီးလၢခံဘျီန့ၣ်ဒီး ကဲထီၣ်က့ၤဝဲဒၣ် တၢ်ရ့လိာ်မုာ်လိာ် တၢ်အဲၣ်တၢ်ကွံ, ဝံၤဘျီန့ၣ် ဟၢၣ်လါန့ၣ် အဝဲတသးပ့ၤနီၣ် အမ့ၢ်ပှၤပိာ်မုၣ်မ့ၢ်ပှၤပိာ်ခွါလီၢ်လံၤဘၣ်. အဝဲဟဲက့ၤကွဲဝဲဒၣ်တၢ်ပိာ်ခွါတဂၤန့ၣ် လၢအမ့ၢ်ပှၤပိာ်မုၣ်မ့ၢ်ပှၤပိာ်ခွါလီၢ်လံၤအအိၣ် ဒီးတဲဝဲဒၣ် အမ့ၢ်ပှၤပိာ်မုၣ်မ့ၢ်ပှၤပိာ်ခွါခံဂၤလၢာ်န့ၣ် တူၢ်လိာ်ခီၣ်ဆၢဝဲဒၣ် ဟၢၣ်လါ ဒီးအတၢ်ပိာ်ခွါလၢအသီတဂၤ ပှဲၤဒီးတၢ်အဲၣ်တၢ်ကွံန့ၣ်လီၤ. တသူၣ်ဟ့သးကါတကၠီၤမုၢ်ဂၤဝဲဒၣ်ဘၣ်. ဝံၤဘျီန့ၣ်ဒီး တၢ်ကစီၣ်ကွဲးကဒီးဝဲတုၤမ့ၢ်လၢ 2026 ဖဲနံၣ်စးထီၣ်န့ၣ်ဒီး အသုဝဲခံဂၤ အခီပညီဟၢၣ်လါဒီးအတၢ်ပိာ်ခွါလၢအသီန့ၣ် ဒိးတ့ဒိးဖျီအသးန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်လၢယိၤကျိာ်ကကအံၤ တဲဝဲ โดยภาพที่ทำให้ชาวเน็ตจำนวนมากซาบซึ้ง คือพ่อแม่ของอดีตสามีเป็นผู้ช่วยจัดงานแทบทุกขั้นตอน တဲဝဲတၢ်လၢအလီၤသူၣ်မံသးမုာ်ဖဲ ဟၢၣ်လါ ဖျီသးလၢအသီတဘျီကဒီးန့ၣ် မ့ၢ်ဝဲဒၣ် တဲဝဲအမ့ၢ်ပှၤလီၢ်လံၤခံဂၤလၢာ် မ့ၢ်ပှၤလၢအသုးကျဲၤန့ၢ်အီၤ တၢ်တ့တၢ်ဖျီသ့ၣ်တဖၣ်ခဲလၢာ်ခဲဆ့ ကွၢ်ထွဲဝဲဒၣ်ပှၤတမှံၤတပျီၤသ့ၣ်တဖၣ် လၢပိာ်ခွါတကပၤ ကွၢ်ထွဲဝဲဒၣ်ကကနန ဝံၤဘျီန့ၣ်ဒီး သုးကျဲၤန့ၢ်ဝဲဒၣ်တၢ်တ့တၢ်ဖျီတဘျီညါအံၤန့ၣ် တၢ်အီၣ်တၢ်အီခိၣ် လၢပှၤမၢလီၤဃာ်ဝဲဒၣ် ဒ်သိးဒီးယိၤကဝဲတိၣ်ကံန့ၣ် ခိၣ်အဘ့ၣ် 40 အဝဲန့ၣ် အမ့ၢ်ပှၤသုးကျဲၤခဲလၢာ်ခဲဆ့န့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါတစဲး တဲဝဲဒၣ်လၢ ช่วงเวลาที่ถูกแชร์ต่อมากที่สุด คือวินาทีที่พ่อแม่ของอดีตสามีขึ้นเวทีร่วมกับพ่อแม่แท้ๆของเจ้าสาว အဝဲတဲဝဲဒၣ်တၢ်ဆၢကတီၢ်လၢပှၤသးပ့ၤနီၣ်ဝဲဒၣ်တသ့ဘၣ် လၢအိၣ်ထီဃာ်အိၣ်စဲပနီၣ်ဃာ်အသး လၢပှၤအါဂၤအခိၣ်နူာ်ပူၤန့ၣ် မ့ၢ်ဝဲဒၣ် တဲဝဲ မ့ၢ်ပှၤလီၢ်လံၤခံဂၤလၢာ် အဝဲလဲၤထီၣ်ဝဲဒၣ် လၢတၢ်ဖီခိၣ်န့ၣ် တပူၤဃီဒီးဟၢၣ်လါ အမိၢ်အပၢ်နီၢ်နီၢ်ကီၢ်ကီၢ် ဝံၤဘျီန့ၣ်ဒီး ဒ်သိးဒီးကဆှၢဝဲဒၣ်တလးမုာ်ပိာ်မုၣ်တဂၤအံၤ ဆူတလးမုာ်ပိာ်ခွါအသီအစုပူၤန့ၣ်လီၤ. ဒီးတၢ်ကတိၤအိၣ်တထံၣ် လၢပှၤဘၣ်သူၣ်ဘၣ်သးဝဲဒၣ်န့ၣ် ကွဲးက့ၤဝဲဒၣ်လၢအကတၢၢ်န့ၣ် တဲဝဲဒၣ် พร้อมกล่าวกับสะใภ้ด้วยประโยคสั้นๆว่า หากมีเรื่องอะไรก็กลับมาหาพ่อแม่ได้เสมอ အဝဲတဲဝဲဒၣ် အဒဲၣ်လီၢ်လံၤ လၢကန့ၢ်ဝၤအသီတဂၤအံၤန့ၣ် တဲဝဲဒၣ်လၢ တၢ်ကီတၢ်ခဲ တၢ်မ့ၢ်တဘၣ်ဂီၢ်ဘၣ် နမ့ၢ်ထံၣ်န့ၢ်တၢ်ကီတၢ်ခဲဆူမဲာ်ညါန့ၣ် နဟဲက့ၤအိၣ်သးသ့ထီဘိလီၤ. အဝဲန့ၣ်မ့ၢ်ဝဲဒၣ်တၢ်ကတိၤတဖျၢၣ် မၤသးဒ်သိးဒီး ပကတဲတ့ၢ်မးလၢ မိၢ်ပၢ်လၢအတဲဘၣ်အဖိမုၣ် မ့တမ့ၢ်ဘၣ်ခီန့ၣ်ဒီး ပှၤလၢအဲၣ်ဘၣ် တၢ်န့ၣ်ပာ်တၢ်ဒ်သိးတကဲမိၢ်ပၢ်လဲၣ်နီၤ, အခီပညီန့ၣ်ဒီး လၢပိာ်ခွါအသီအစ့ၢ်မ့ၢ်တပျ့ၤဘၣ်, ပှၤမ့ၢ်မၤဒၢၣ်မၤလီၤမၤဒိးဘၣ်ဒိဘၣ်ထံး မၤဆူးမၤဆါနၤဟဲက့ၤလၢမိၢ်ပၢ်အိၣ်နီၤ, တဲဝဲဒၣ်စံးကန့ၣ်, တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်မံၤပှၢ်လီၢ်လံၤလၢအဝဲပိာ်ခွါ လၢအဝဲ ပကတဲဒ်လဲၣ်, လၢတမ့ၢ်လၢအကစၢ်မိၢ်ပၢ်ဘၣ်မး, လၢမံၤပှၢ်လီၢ်လံၤတကပၤ အတၢ်စံးတၢ်ကတိၤန့ၣ်လီၤ. ဒီးအဝဲအံၤမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါဒီး ယဖးပၠးဝံၤဘျီန့ၣ်ဒီး ယဘၣ်သးဟဲဟ့ၣ်ခီဟ့ၣ်နီၤလီၤ တံၤဖိသကိးဖိပှၤလၢအကွၢ်ယတၢ်ကစီၣ်သ့ၣ်တဖၣ်စ့ၢ်ကီးန့ၣ်လီၤ. လီၤမံသူၣ်မံသးဒိၣ်မးနီၤ. ပာ်ဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုး.